သုးဖးဒိၣ်နၢ်သကိး လံာ်စီဆှံဆူမဲာ်ညါတတီၤ, 1 မိၤၡ့ အဆၢဖးဒိၣ် 8 အဆၢဖိ 1 တုၤလၢ 22, ဒီးယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးကယဲၢ်တၢ်သး, ဒီးကယဲၢ်ဆၣ်ဖိကီၢ်ဖိလၢအအိၣ်ဒီးအီၤလၢကဘီပူၤ, ဒီးယွၤဒုးအုၣ်ထီၣ်ကလံၤလၢဟီၣ်ခိၣ်ချၢ, ဒီးထံၣ်လီၤသံးဝဲလီၤ. ဒီးတၢ်ယိၤပူၤအထံထီၣ်ပၢၢ်, ဒီးမူခိၣ်အတၢ်ထူၣ်ဖျိတဖၣ် ဘၣ်ဆွံတံၢ်ဃာ်အသး, ဒီးတၢ်ဟဲစူၤလၢမူခိၣ်တုၤဝဲလီၤ. ဒီးထံက့ၤကဒါက့ၤလၢဟီၣ်ခိၣ်ချၢတထံၣ်ဃီ, ဒီးအသီ 150 ပူၤကွံာ်ဒီး ထံလီၤစှၤဝဲလီၤ. ဒီးလၢလါနွံလါတလါ, လါထီၣ် 17 နံၤတနံၤန့ၣ်, ကဘီတုၤထီၣ်လၢကစၢၢ်အၤရၤရးအလိၤလီၤ. ဒီးထံစှၤလီၤတထံၣ်ဃီ, တုၤလီၤလၢလါဆံဆဲၣ်လါတလါ, ဒီးလါဆံဆဲၣ်လါတလါ, ဒီးလါထီၣ်တနံၤန့ၣ်, ကစၢၢ်တဖၣ်အဒီခိၣ်အိၣ်ဖျါထီၣ်ဝဲလီၤ. ဒီးတၢ်မၤအသးလၢအသီ 40 ပူၤကွံာ်ဒီး, စီၤနိအၤအိးထီၣ်ကဘီအတၢ်ထူၣ်ဖျိလၢအမၤဝဲလီၤ. ဒီးပျၢ်ထီၣ်စိဝါဃးတဘ့ၣ်, ဒီးအဝဲန့ၣ်လဲၤဒီးဟဲက့ၤ, လဲၤဒီးဟဲက့ၤ, တုၤထံသူထီၣ်ကွံာ်လၢဟီၣ်ခိၣ်ချၢလီၤ. ထံလီၤသံဧါ တလီၤသံဧါလၢဟီၣ်ခိၣ်ချၢ, ဒ်သိးအကသ့ၣ်ညါဒီး ပျၢ်ထိၣ်လွံၢ်တဘ့ၣ်လၢအအိၣ်လီၤ. ဒီးထိၣ်လွံၢ်တဘ့ၣ်န့ၣ် တထံၣ်န့ၢ်ဘၣ်တၢ်အိၣ်ဘှံးအလီၢ်လၢအခီၣ်အဂီၢ်နီတပူၤဘၣ်ဒီး, ဟဲက့ၤကဒါက့ၤဆူအအိၣ်လၢကဘီပူၤလီၤ. အဂ့ၢ်ဒ်အံၤ, ထံအိၣ်လၢဟီၣ်ခိၣ်ချၢဒီဘ့ၣ်ညါလီၤ. ဒီးယူာ်ထီၣ်အစု, ဒီးဟံးန့ၢ်အီၤ, ဒီးဒုးနုာ်အီၤဆူကဘီပူၤဆူအအိၣ်လီၤ. ဒီးအိၣ်ခိးဒံးနွံသီကဒီး, ဒီးပျၢ်ကဒီးထိၣ်လွံၢ်တဘ့ၣ်န့ၣ်လၢကဘီပူၤလီၤ. ဒီးထိၣ်လွံၢ်ဟဲက့ၤဆူအအိၣ်လၢမုၢ်ဟါ, ဒီးကွၢ်ကွၢ်, သ့ၣ်စၤယံးအလၣ်သံကစဲးတဘ့ၣ် အိၣ်လၢအနိၣ်ပူၤလီၤ. ဒီးစီၤနိအၤသ့ၣ်ညါဝဲလၢ ထံလီၤသံးကွံာ်လၢဟီၣ်ခိၣ်ချၢလီၤ. ဒီးအိၣ်ခိးဒံးနွံသီကဒီး, ဒီးပျၢ်ထိၣ်လွံၢ်န့ၣ်, ဒီးတဟဲက့ၤလၢၤဘၣ်ဆူအအိၣ်ဘၣ်. ဒီးတၢ်မၤအသးလၢအနံၣ် 601 နံၣ်, လါခီၣ်ထံးတလါ, လါထီၣ်တနံၤန့ၣ်, ထံသူထီၣ်ကွံာ်လၢဟီၣ်ခိၣ်ချၢ, ဒီးစီၤနိအၤမၤကွံာ်ကဘီအတၢ်ကျၢၢ်ဘၢ, ဒီးကွၢ်ဝဲ, ဒီးကွၢ်ကွၢ်, ဟီၣ်ခိၣ်ဘ့ၣ်ခိၣ်ဃ့ထီလံအသးလံ. ဒီးလၢလါခံလါတလါ, လါထီၣ်အနံၤ 27 နံၤတနံၤဒီး, ကွၢ်ကွၢ်, ဟီၣ်ခိၣ်ဃ့ထီၣ်ဝဲလီၤ. ဒီးယွၤစံးဘၣ်စီၤနိအၤဒီးစံးဝဲဒၣ်, ယုၢ်လီၤလၢကဘီပူၤ နဲဒၣ်, ဒီးနမါ, ဒီးနဖိခွါသ့ၣ်, ဒီးနဖိခွါအမါသ့ၣ်တဖၣ်အိၣ်ဒီးနၤတက့ၢ်. ဒုးယုၢ်လီၤဒီးနၤကယဲၢ်တၢ်သးလၢအအိၣ်ဒီးနၤ လၢတၢ်ညၣ်ခဲလၢာ်အကျါ, ထိၣ်ဖိလံၣ်ဖိ, ဆၣ်ဖိကီၢ်ဖိ, ဒီးကယဲၢ်တၢ်အစွါ လၢအစွါလၢဟီၣ်ခိၣ်ချၢ, ဒ်သိးအကဖှံထီၣ်လၢဟီၣ်ခိၣ်ချၢ, ဒီးသၣ်ထီၣ်, ဒီးအါထီၣ်လၢဟီၣ်ခိၣ်ချၢန့ၣ်တက့ၢ်. ဒီးစီၤနိအၤယုၢ်လီၤဝဲ, ဒီးအဖိခွါသ့ၣ်, ဒီးအမါ, ဒီးအဖိခွါအမါသ့ၣ်တဖၣ်အိၣ်ဒီးအီၤလီၤ. ကယဲၢ်ဆၣ်ဖိကီၢ်ဖိ, ကယဲၢ်တၢ်စွါတၢ်စွဲ, ဒီးကယဲၢ်ထိၣ်ဖိလံၣ်ဖိ, ဒီးဖဲဒၣ်တၢ်လၢအစွါလၢဟီၣ်ခိၣ်ချၢတမံၤလၢ်လၢ်, ဒ်အဒူၣ်တဖၣ်အသိးန့ၣ်, ယုၢ်လီၤဝဲလၢကဘီပူၤလီၤ. ဒီးစီၤနိအၤမၤတၢ်လုၢ်လီၢ်လၢယွၤအဂီၢ်, ဒီးဟံးန့ၢ်တၢ်လၢကယဲၢ်ဆၣ်ဖိကီၢ်ဖိအကဆှီ, ဒီးကယဲၢ်ထိၣ်ဖိလံၣ်ဖိအကဆှီတမံၤလၢ်လၢ်အကျါန့ၣ်, ဒီးလုၢ်တၢ်လုၢ်မ့ၣ်အူလၢတၢ်လုၢ်လီၢ်န့ၣ်အဖီခိၣ်လီၤ. ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤအအၢအသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်. ဒီးယတကျီလၢၤဘၣ်ကယဲၢ်တၢ်သးဒ်ယမၤတ့ၢ်အသိးန့ၣ်ဘၣ်လီၤ. ဟီၣ်ခိၣ်အမုၢ်နံၤလၢအအိၣ်ဒံးခဲလၢာ်န့ၣ် ဖှံတၢ်အကတီၢ်, ဒီးကူးဘုအကတီၢ်, ဒီးတၢ်ဂိၢ်အကတီၢ်, ဒီးတၢ်ကိၢ်အကတီၢ်, ဒီးတၢ်စူၤအကတီၢ်, ဒီးတၢ်ယီၤအကတီၢ်, ဒီးနံၤ, ဒီးနၤ, တတုၤဘၣ်ဘၣ်လီၤ. 1 မိၤၡ့ အဆၢဒိၣ် 9 အဆၢဖိ 1 တုၤလၢ 29, ဒီးယွၤဆိၣ်ဂ့ၤစီၤနိအၤ, ဒီးအဖိခွါသ့ၣ်တဖၣ်, ဒီးစံးဘၣ်အီၤ, မ်သုသးထီၣ်ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်တက့ၢ်. ဒီးတၢ်ပျံၤသု, ဒီးတၢ်ဖုးသုကအိၣ်လၢကယဲၢ်ဆၣ်ဖိကီၢ်ဖိအလိၤ လၢဟီၣ်ခိၣ်ချၢ, ဒီးလၢကယဲၢ်ထိၣ်ဖိလံၣ်ဖိအလိၤ လၢတၢ်ဖးဖီ, ဒီးလၢကယဲၢ်တၢ်လၢအစွါ လၢဟီၣ်ခိၣ်ချၢအလိၤ, ဒီးလၢကယဲၢ်ဒ့အိၣ်ညၣ်အိၣ်အလိၤ လၢပီၣ်လဲၣ်ပူၤလီၤ. တၢ်ဟ့ၣ်လီၤအီၤလၢသုစုပူၤလီၤ. ကယဲၢ်တၢ်ဂဲၤလၢအမူဝဲတမံၤလၢ်လၢ်န့ၣ် ကကဲထီၣ်တၢ်အီၣ်လၢသုဂီၢ်, ဒ်တၢ်မဲတၢ်မါအသံကစဲးအသိးန့ၣ် ယဟ့ၣ်လီၤသုလၢတၢ်ခဲလၢာ်လီၤ. မ့မ့ၢ်တၢ်ညၣ်အိၣ်ဒီးအတၢ်မူဒ်ပစံးတၢ်အသိး အသွံၣ်န့ၣ် အီၣ်အီၤတဂ့ၤ. ဒီးယကဃုသုသးသမူအသွံၣ်သပှၢ်တၢၢ်လီၤ. ယကဃုအီၤလၢကယဲၢ်ဆၣ်ဖိကီၢ်ဖိအစုပူၤ, ဒီးလၢကယဲၢ်ပှၤကညီအစုပူၤလီၤ. လၢကယဲၢ်ပှၤကညီအဒီပုၢ်ဝဲၢ်အစုပူၤ တဂၤလၢ်လၢ်န့ၣ် ယကဃုပှၤကညီအသးသမူလီၤ. ပှၤလၢအလူလီၤပှၤကညီအသွံၣ်န့ၣ် အသွံၣ်ကဘၣ်တၢ်လူလီၤအီၤ လၢပှၤကညီအစုပူၤလီၤ. အဂ့ၢ်ဒ်အံၤ, တၢ်တ့လီၤပှၤကညီလၢယွၤအဂီၢ်လီၤ. ဒီးသုဝဲသ့ၣ်တဖၣ်အံၤ သၣ်ထီၣ်ဒီးအါထီၣ်တက့ၢ်. ဒီးထီၣ်ဖိအါအါလၢဟီၣ်ခိၣ်ချၢ, ဒီးအါထီၣ်လၢအဖီခိၣ်တက့ၢ်. ဒီးယွၤစံးဘၣ်စီၤနိအၤ, ဒီးအဖိခွါအိၣ်ဒီးအီၤ, ဒီးစံးဝဲဒၣ်, ဒီးယဲဒၣ်အံၤကွၢ်ကွၢ်, ယပာ်ယတၢ်အၢၣ်လီၤအီလီၤဒီးသု, ဒီးသုချံသုသၣ်လၢသုလီၢ်ခံ, ဒီးကယဲၢ်တၢ်သးအိၣ်ဒီးသုလၢထိၣ်ဖိလံၣ်ဖိ, လၢဆၣ်ဖိကီၢ်ဖိအဒၢ, ဒီးလၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢသ့ၣ်တဖၣ်အကျါ, အိၣ်ဒီးသု လၢကယဲၢ်တၢ်လၢအယုၢ်လီၤလၢကဘီပူၤ, ပၢၢ်လၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢတမံၤလၢ်လၢ်လီၤ. ဒီးယကပာ်ယတၢ်အၢၣ်လီၤအီလီၤဒီးသုလီၤ. ဒီးကယဲၢ်တၢ်ညၣ်တဘၣ်လၢၤဘၣ်တၢ်ဒီၣ်တဲာ်ကွံာ်အီၤလၢထံလုာ်ဘၢတၢ်ဘၣ်ဒီး, ထံလုာ်ဘၢတၢ်လၢအကမၤဟးဂီၤကွံာ်ဟီၣ်ခိၣ်အံၤ တအိၣ်ထီၣ်လၢၤဘၣ်လီၤ. ဒီးယွၤစံးဝဲဒၣ်, ယတၢ်အၢၣ်လီၤအီလီၤအပနီၣ်လၢယအၢၣ်လီၤအီလီၤဒီးသု, ဒီးကယဲၢ်တၢ်လၢအအိၣ်ဒီးသုအစိၤစိၤအဃၣ်ဃၣ်န့ၣ် မ့ၢ်အအံၤ, ယပာ်ယချံၣ်လၢတၢ်အၢၣ်လီၤအလိၤ, ဒီးကကဲထီၣ်တၢ်အၢၣ်လီၤအီလီၤအပနီၣ်လၢသုအၢၣ်လီၤအီလီၤဒီးဟီၣ်ခိၣ်န့ၣ်လီၤ. ဒီးတၢ်ကမၤအသး တုၤယဒုးထီၣ်တၢ်အၢၣ်လၢဟီၣ်ခိၣ်အဖီခိၣ်ဒီး, ချံၣ်န့ၣ်ကအိၣ်ဖျါလၢတၢ်အၢၣ်အလိၤလီၤ. ဒီးယကသ့ၣ်နီၣ်ထီၣ်က့ၤယတၢ်အၢၣ်လီၤအီလီၤလၢယအၢၣ်လီၤအီလီၤဒီးသု, ဒီးကယဲၢ်တၢ်သးအိၣ်လၢ ကယဲၢ်တၢ်ညၣ်အကျါန့ၣ်လီၤ. ဒီးထံတကဲထီၣ်လၢၤဘၣ်ထံလုာ်ဘၢတၢ်ဒ်သိးအကမၤဟးဂီၤကွံာ်ကယဲၢ်တၢ်ညၣ်န့ၣ်ဘၣ်. ဒီးတၢ်လၢချံၣ်န့ၣ် ကအိၣ်လၢတၢ်အၢၣ်လီၤအလိၤ, ဒီးယကကွၢ်အီၤဒ်သိး ယကသ့ၣ်နီၣ်ထီၣ်က့ၤတၢ်အၢၣ်လီၤအီလီၤအထူအယိာ်လၢယွၤအၢၣ်လီၤအီလီၤ, ဒီးကယဲၢ်တၢ်သးလၢကယဲၢ်တၢ်ညၣ်အကျါ လၢအအိၣ်လၢဟီၣ်ခိၣ်ချၢလီၤ. ဒီးယွၤစံးဘၣ်စီၤနိအၤ, အဝဲအံၤမ့ၢ်တၢ်အၢၣ်လီၤအီလီၤ လၢယအၢၣ်လီၤအီလီၤကယဲၢ်တၢ်ညၣ်လၢဟီၣ်ခိၣ်အပနီၣ်လီၤ. ဒီးစီၤနိအၤအဖိခွါလၢအယုၢ်လီၤလၢကဘီပူၤန့ၣ် မ့ၢ်စီၤၡ့း, စီၤဃၣ်, ဒီးစီၤယ့ဖ့းသးလီၤ. ဒီးစီၤဃၣ်မ့ၢ်စီၤကနၤအၣ်အပၢ်လီၤ. အဝဲသ့ၣ်တဖၣ်န့ၣ် မ့ၢ်စီၤနိအၤအဖိခွါသၢဂၤ, ဒီးဟီၣ်ခိၣ်ပှဲၤဒီးပှၤကညီတကုၤဆးဒးလၢအီၤလီၤ. ဒီးစီၤနိအၤကဲထီၣ်ပှၤမၤဟီၣ်ခိၣ်, ဒီးသူၣ်စပံးအလီၢ်လီၤ. ဒီးအီစပံးထံ, ဒီးအီမူၤဝဲ, ဒီးအိၣ်ဘ့ၣ်ဆ့လၢအဒဲပူၤလီၤ. ဒီးစီၤကနၤဟၣ်အပၢ်, စီၤဃးတဂၤထံၣ်ဘၣ်အပၢ် အိၣ်ဘ့ၣ်ဆ့, ဒီးစံးဘၣ်အဒီပုၢ်ဝဲၢ်ခံဂၤ အိၣ်ဝဲလၢခိလီၤ. ဒီးစီၤၡ့ၣ် ဒီးစီၤယ့ဖ့သး ဟံးန့ၢ်ယၣ်တဘ့ၣ်, ဒီးပာ်ဝဲလၢအဖံဘၣ်ခိၣ်ခံဂၤလၢာ်, ဒီးလဲၤဂုာ်ခံ, ဒီးမၤဘၣ်အပၢ်အိၣ်ဘ့ၣ်ဆ့, ဒီးဃၣ်ဒူၣ်ချၢအသးသတးဒီး, တထံၣ်ဘၣ်အပၢ်အိၣ်ဘ့ၣ်ဆ့ဘၣ်လီၤ. ဒီးစီၤနိအၤဖုသ့ၣ်နီၣ်ထီၣ်က့ၤလၢအစပံးထံ, ဒီးတၢ်လၢအဖိသဒါမၤအီၤန့ၣ် သ့ၣ်ညါဝဲလီၤ. ဒီးစံးဝဲဒၣ်, မ်စီၤကနၤဟၣ် ဘၣ်တၢ်ဆိၣ်အၢတက့ၢ်. ကကဲထီၣ်ကုၢ်တဖၣ်အကုၢ်လၢအဒီပုၢ်ဝဲၢ်အဂီၢ်လီၤ. ဒီးစံးဝဲဒၣ်, ယွၤစီၤၡ့ၣ်အကစၢ်န့ၣ် မ်အဘၣ်တၢ်ဆိၣ်ဂ့ၤအီၤတက့ၢ်. ဒီးစီၤကနၤဟၣ်ကကဲထီၣ်အကုၢ်လီၤ. ယွၤကမၤလဲၢ်ထီၣ်စီၤယ့ဖ့သးအလီၢ်, ဒီးကအိၣ်ဝဲဆိးဝဲလၢစီၤၡ့ၣ်အဒဲတဖၣ်အပူၤ, ဒီးစီၤကနၤဟၣ်ကကဲထီၣ်အကုၢ်လီၤ. ဒီးစီၤနိအၤအိၣ်ဝဲလၢထံလုၢ်ဘၢတၢ်အလီၢ်ခံ အနံၣ် 350 လီၤ. ဒီးစီၤနိအၤမုၢ်နံၤခဲလၢာ် မ့ၢ်အနံၣ် 950 ဒီးသံဝဲလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒ်သိးကမူဝဲလၢပသူၣ်ကံၢ်သးလဲ ဒီးဆိၣ်ဂ့ၤက့ၤပဝဲ ပှၤဒိကနၣ်တၢ်ဖိကိးနီၢ်ဂၤဒဲးန့ၣ်တက့ၢ်.